ကၠီလီၤအဲၣ် ထံၣ်ဘၣ်နၤဘၣ်ဖးယံာ်လံဒီး နီၢ်ကီၢ်ဘၣ်သးတဲအၣ်နၤဖးယံာ်လံ, တဲဒၣ်နၤတဘူၣ် နပတီၢ်ထီန့ၣ် နမံၤဒိၣ်သၣ်ဒိၣ်ဒီး ယတဲ ယကၠီအဲၣ်ကီၢ်န့ၣ် ယတဲအီၤ ဘၣ်သးတဲကၠီလီၤအဲၣ်က့ၤနီၤ, ကၠီလီၤအဲၣ်ဂၤအံၤ အဝဲဒိၣ်တၢ်ဂ့ၤမးနီၤ, အဝဲကဲ superstar ခဲအံၤမး, ဆိကမိၣ်သးဘၣ်သးတဲဒၣ်ဒီး တဲဘၣ်ဒီးနီတဘျီဘၣ်နာ်က့, တဂီၤညါအံၤမံကထၢၣ်တန့ၢ်ဘၣ်တၢ်ခွဲးတၢ်ယာ်လၢတဲဘၣ်ဒၣ်ဒီးကၠီလီၤအဲၣ်လံနီၤ, သးခုဒိၣ်မး, ဒီးဘၣ်သးတဲဒၣ်ဒီးပှၤညီ ပှၤတဲဒၣ်နီတဂၤဝဲလဲၣ်နီၤ, အဂၤတမံၤနမုၢ်ဘှၢ်ပယးဒီး နဖိအိၣ်ဝးအိၣ်ပယး ပှၤတဲနၤမုာ်ဝဲလဲၣ်နီၤ, ကနၣ်စၢ်ဝဲဘျး ခါနံၣ်ဒီး နံၣ်သီလါသီယါအံၤ, နံၣ်သီလါသီနီၤ, နံၣ်သီလါသီယါအံၤ ပှၤယမံၤတဂ့ၤလၢၤဘၣ်, ပှၤတၢ် 2021 အံၤ တၢ်ကီတၢ်ခဲအိၣ်အါမးလီၤနီၤ, တမ့ၢ်ယတဂၤဘၣ် ပှၤကိးဂၤဒဲးလီၤနီၤ. မ့ၢ်ဝဲနံၣ်သီလါသီဒ်ဝဲလဲၣ် အိၣ်ဒံးဘျုးသီဒဲးန့ၣ်, နံၣ်သီလါသီထီၣ်ဆူရၤလဲၣ်, ကလီအဲၣ်, ဒီးမံကထၢၣ်ပျၢ်မဲာ်ဒံးဘၣ်ဟါ, ဒ်န့ၣ် မုၢ်နၤခီဂီၤခီလဲၤကဲလဲၣ်ဟီလဲၣ်, ဒ်န့ၣ်မုၢ်နၤခီ မံဘၣ်ဘၣ်ဟါ, ဘၣ်ယၤသ့ၣ် နခွဲးခွးမဲာ်သၣ်ချံအ့ၣ်ဘၣ်ဖၢလီၤမးန့ၣ်, နကဲလဲၣ်ကဲလဲၣ် ကၠီလီၤအဲၣ်ဒုးဒိၣ်တၢ်ဂ့ၤမးမးလီၤနီၤ, ပျၢ်မဲာ်ပျၢ်မဲာ်ယဲဒ်ယကွၢ်ဂ့ၤမးမးလီၤနီၤ, ယကဲမး အဝဲကၠီလီၤအဲၣ်န့ၣ် အဝဲစနံၤအိၣ်ဝဲ, အဝဲ ဒိၣ်တၢ်ဂ့ၤ, မ့ၢ်ထံၣ်ထံၣ်, မ့ၢ်မ့ၢ်, မ့ၢ်ဒီး, ကဲထီၣ်သးဒ်လဲၣ် တဲစၢ်ဝဲဘျး, တၢ်ပျၢ်လီၤလၢ social media မ့ၢ်ပူၤ, social media ပူၤလီၤ, ပှၤလီၤထံၣ်လီၤဖးဒီး အိၣ်နီၤ, ပှၤတနီၤနီၤဒုးအိၣ်ဃူဒီးဝဲတဂၤ, ပှၤတနီၤနီၤအိၣ်ဃူဒီးဝဲတဂၤ, မ့ၢ်တအိၣ်ဃူနီတပၤဘၣ်, ပှၤတနီၤနီၤဟဲက့ၤဘၣ်ဒၣ်န့ၣ်ယၤအီၤ မ့ၢ်မ့ၢ်မ့ၢ် အမ့ၢ် ကၠီလီၤအဲၣ်နတဲဒၣ်န့ၣ် ဘၣ်ပှၤကညီန့ၣ် အကဲအံၤလီၤဒ်န့ၣ် အတၢ်ဖံးတၢ်မၤအိၣ်ဘၣ်နီၤ, အဝဲ တၢ်ခါန့ၣ် အကဲယိၤတဲဝဲဒၣ် ထးမဆၣ်လီၤဘၣ်နီတမံၤဘၣ် လိၣ်ဘၣ်ကိၢ်ဘၣ်ဂီၤဘၣ်နီၤ, တၢ်မ့ၢ်တၢ်တီန့ၣ် အဝဲအိၣ်လၢမူခိၣ်ထံးဝဲလီၤမးနီၤ, အဃိန့ၣ်န့ၣ် ပှၤအါဂၤဆိကမိၣ်တၢ်အါမံၤ ပဘၣ်နၢ်ပၢၢ်လီၤတၢ်ခါန့ၣ်, အတဘၣ်တၢ်နီတမံၤဘၣ် တလိၣ်ဆိကမိၣ်တၢ်အါဘၣ်နီၤ, မတၤဟဲက့ၤဘၣ်နၤလဲၣ် တလိၣ်ခဲဘၣ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤစးထီၣ်ကဲထီၣ်န့ၣ်, မ့ၢ်ဧါ, တၢ်ဂ့ၢ်ဒုးတယံာ်ဘၣ်ဒီး ကပၢ်ပၢ်ဒီးယၤလီၤ, တၢ်ယကွၢ် ယၤနာ်က့ ယကတဲလီၤယကစၢ်သးဒီး မ့ၢ်ယကမၣ်ဧါ, မ့ၢ်ယဘၣ်ဧါ, ယၤဒုးကတဲလီၤဒီး ကဲယတကိးလၢယကပၤန့ၣ်နီၤ, ကဲ စီၤကိးတဲဒၣ်ဒီး တဲဒၣ် ပတကမၣ်နီတမံၤဘၣ် ဘၣ်လိၣ်ပှၤတၢ်ဂ့ၢ်တၢ်ကျိၤန့ၣ် ဘၣ်လိၣ်လဲၤမၤစိဘၣ်, ဘၣ်လိၣ်လဲၤတဲစိဘၣ်, ဒီးမ့ၢ်ဝဲလီၤတံၢ်ဝဲပှၤတၢ်ဂ့ၢ်ဧါ နတၢ်လဲၤတဲစိမးလဲၣ်, အဘၣ်စီၤကူတဲဒၣ်ဘၣ်, မ့ၢ်မ့ၢ်မ့ၢ် တၢ်ဂ့ၢ်တၢ်ကျိၤခါအံၤဒီး ကပၢ်ပၢ်ကဒီးယၤမးနီၤ, အဃိန့ၣ် ထဲန့ၣ်လီၤ မၤတဘၣ်ဘၣ်ဟီၣ်ခိၣ်, အကဲဝဲဒၣ်အတၢ်ဂ့ၢ်တၢ်ကျိၤဝဲဒုးနီၤ, အကဲဝဲဒၣ်ကၢ်လီၤ, မ့ၢ် ကဲဝဲဒၣ် PO န့ၣ်, အလံၣ်အီၣ်, လံၣ်အီၣ်, အိၣ်လၢ Canada ဂၤန့ၣ်, မ့ၢ်ဧါ, တသ့ၣ်ညါဒီး, တၢ်နမ့ၢ်တတဲယတသ့ၣ်ညါမး, က့ဆံးအါလဲၣ် မၤသကိးတၢ်ဒီးအဝဲ, ပနံၣ်ပှၤဆိကမိၣ်ဝဲဒၣ်မးနီၤ ပဟဲတဲဒၣ်ပှၤ comment ဝဲ, လီၤပအိၣ်လၢအိၣ်ဖှိၣ်လိာ်သးဘျီန့ၣ် ပလံၣ်အီၣ်အစ့, ပလံၣ်အီၣ်အစ့ ပအိၣ်အီၣ်သကိးလိာ်သး ပသိသကိးလိာ်သးမးနီၤ. မတၤတဂၤပျုၢ်ဟးတဲတၢ်ကန့ၣ်ဒိၣ်လဲၣ်နီၤ, လိၣ်ဘၣ်ခဲဘၣ်ကၠီလီၤအဲၣ်, နၤန့ၣ် automatic န့ၣ် ပှၤစဲးပှၤစၢၤနၤလံ, နာ်က့ပှၤကညီဒၣ်မ့ၢ်အဲၣ်ပှၤအိၣ်အသးဟ့ပှၤအိၣ်, အဝဲစးစူၤဒၣ်အိၣ်တနီၤနီၤ, လိၣ်ခဲဘၣ်ကၠီလီၤအဲၣ် ယဆိကမိၣ်သးနမ့ၢ်မုၢ်ဝါလဲၣ် ယကွၢ်န background န့ၣ်ဂၤ, မုၢ်ဝါလံနီၤ, နာ်က့ဆိကမိၣ်နပျၢ်မဲာ်ထူမဲာ်တချုးဒံးဘၣ်, ဘၣ်သ့ၣ်သ့ၣ်နီၤ, နာ်က့နနံၤထီၣ်တကွဲးလီၤအဲၣ်က့ၤမး, ယတဲလိၤလိၤပှၤဆဲးဘၣ်ယသးဆါမး, ဘၣ်ဒိဆါလၢ တၢ်ခါအံၤမၤသး တန့ၢ်လၢၤဘၣ်မးစဲးခံလံနီၤ. နီၢ်ကီၢ်န့ၣ် ကၠီလီၤအဲၣ်န့ၣ် လၢအဝဲ အပီၢ်ထီၣ်သီသီခါန့ၣ်လံနီၤ, တမ့ၢ်လၢခဲခဲအံၤ အမံၤဒိၣ်သၣ်ဒိၣ်ထီၣ်မး ယကဲအဝဲအုးတမ့ၢ်ဘၣ်, တၢ်လၢကၠီလီၤအဲၣ်န့ၣ် လၢကၠီလီၤအဲၣ်စးထီၣ်ခီန့ၣ် ယကဲအဘျံးသးခီၣ်ထံးလၢခီၣ်ထံးလံမးနီၤ, အဝဲတဲတၢ်န့ၣ် ယကဲမး, တၢ်လၢယကဲကၠီလီၤအဲၣ်န့ၣ် နကွၢ်စၢ်ကွၢ်ထံထံအမဲာ်သၣ်အနံၤထီၣ်တကွဲးန့ၣ်နီၤ, အခိၣ်လံၤန့ၣ်တခဲဘၣ်နီၤ, ပှၤခိၣ်ဒ်လံၤယကွၢ်ဒ်ဂ့ၤလီၤ, အတဘၣ်တၢ်နီတမံၤဘၣ်, အညၣ်သူသ့ၣ်တဘၣ်နီတမံၤဘၣ်, ညီနုၢ်ယကွၢ်က့ၤပှၤညီညၣ်သူလီၤနီၤ, တၢ်လၢယကဲကၠီလီၤအဲၣ်တကွဲးန့ၣ် အဝဲနံၤထီၣ်နကွၢ်ထးခိၣ်ဘ့ၣ်ဖိန့ၣ်နီၤ, ဘၣ်ဒီးအဝဲမဲာ်သၣ်ချံနီၤ အကမှံ, ပှၤအမ့ၢ်ဂ့ၤကလံၣ်ယၤလိၣ်တဲလၢၤဘၣ်, ပှၤဂ့ၤကလံၣ်ခါန့ၣ် အလဲၤမၤနုၢ်လၢဖဲလဲၣ်ဘၣ်ယၤ, မ့ၢ်အထီၣ်ကၠိဧါ, အဂ့ၤကလံၣ်ခါန့ၣ် တဘၣ်ဃးပှၤညီဂ့ၤကလံၣ်နီတဂၤဘၣ်နီၤ, ဂ့ၤကလံၣ်သ့ညါ ယကွၢ်အမၤဟိးစုဒ့ခီၣ်ဒ့သ့ၣ်န့ၣ်နီၤ, နာ်က့ဘၣ်န့ၣ် ပကကွၢ်စၢ်ကွၢ်ခဲခဲ အဝဲတဲတၢ်မနုၤလဲၣ်နီၤ, ပကလဲၤကွၢ်စၢ်ကွၢ်, နီၢ်ကီၢ်န့ၣ် ကၠီလီၤအဲၣ်န့ၣ် ပှၤယကဲသပှၢ်လီၤ. တၢ်တပျၢ်ဒီး video လီၤ. ပျၢ် video မနုၤလဲၣ်. ပျၢ်လီၤမနုၤလဲၣ်. ပျၢ်လီၤကျီၢ်ပနၢ်တမ့ၢ်ဝဲလဲၣ်. လီၤတံၢ်ဝဲ ဘၣ်ကွၢ်ထံဝဲ. အမ့ၢ်ကၠီလီၤအဲၣ်နတဲတၢ်န့ၣ်ဘၣ် နကပျဲတၢ်မ့ၢ်ဘၣ်ကွၢ်ထံမူနီၢ်, နီၢ်ကီၢ်ပှၤပျဲလီၤတၢ်ခီၣ်ထံးန့ၣ်ယၤလီၤမးနီၤ. တၢ်ပှၤတဂၤန့ၣ် ဒ့မုၣ်ဖိအိၣ်လၢခဲနၤ မ့ၢ်ပှၤဂၤဘၣ် အဝဲဒီခိၣ်ဒီဒိၣ်တယၤက့လီၤနီၤ ပကိးလီၤသးဒိၣ်ဖိဒိၣ်ဖိ, ပှၤပျၢ်လီၤတၢ်မူနီၤ ခီၣ်ထံးယၤလီၤ အဝဲမၢယၤလီၤနီၤ မ့ၢ်ယပျၢ်လီၤနၤကၠိယဘၣ်. အဝဲမၢယၤ ယပျၢ်လီၤဘၣ်ယၤသ့ၣ်တအိၣ်နၣ်ရံၣ်ဒီး တၢ်တနၤန့ၣ် ယမၤန့ၢ်တၢ်ဂီၤမူညါ ယမံဘၣ်ညါလၢ 4 နၣ်ရံၣ်ညါဒီး ယပျဲလီၤန့ၢ်အီၤန့ၣ် ထံၣ်ဧါ ယပျဲလီၤန့ၢ်တၢ်ဂီၤမူ ယမံဘၣ်လၢ 4 နၣ်ရံၣ်လီၤ ယမံဘၣ်တကဲဒီး ဘၣ်လၢ Christmas ဘၣ်န့ၣ် ဘၣ်လၢဘၣ်ပဂၢၤထီၣ်ဂီၤ မ့ၢ်ဖုသံနီၣ်ထီၣ်ဒီး အဲၣ်ဒိးတၢ်ခါပှၤ view ပသံဒီဒူၣ်ဘျီဒုး အဝဲတဲယၤ ဒိၣ်ဖိ delete ကွံာ်တၢ်ဂီၤမူတဘဲးန့ၣ် တဝဲဒၣ်. ပှၤတဲယၤ delete လီၤ ယ delete ဒီးဖဲန့ၣ်နာ်က့ အဝဲဒၣ် မတၤလဲၣ် ဒ့ဖိဖံးအိၣ်နာ်က့ အဝဲတၢ် reaction ဟဲကဒါက့ၤလီၤခီပညီ အဝဲန့ၣ် နီၢ်ကစၢ်န့ၣ် ဘၣ်ဒီသဒၢလီၤသးမီၢ်ယနၢ်ပၢၢ် ဒီးဒ့ဖိဖံးအိၣ်န့ၣ် အဝဲ request ထီၣ်က့ၤယၤလၢ delete ကွံာ်တၢ်ဂီၤမူ ဘၣ်ဒုးဒီး ယ delete နီၤ ယပှၤမၢယတ့ထီၣ်ယတ့ထီၣ် ပှၤမၢယ delete delete လီၤနီၤ. ဘၣ်အဂၤတမံၤဟီဒ်န့ၣ် အဝဲဒၣ်ပ request က့ၤစ့ၢ်ကီးဝဲဒၣ်လၢ ဒ့ဖိဖံးအိၣ်န့ၣ် က delete တၢ်ဂီၤမူစ့ၢ်ကီးတခါလၢတဲဘၣ်ဃးလၢယ channel စ့ၢ်ကီးနီၤ. အဝဲယအိၣ်စ့ၢ်ကီးဒီးယ channel ဃာ်မဲာ်တဘ့ၣ်ယဲနီၤ. Channel ဃာ်မဲာ်ဘ့ၣ်ယမၤအသီတအါဒံးဘၣ် ပှၤပြဿနာထီၣ်ပြူထီၣ် ပှၤဟဲဆိၣ်ယၤလဲၤလိာ်ယလီၤနီၤ. ပှၤဟဲဆိၣ်ယၤဝဲဘၣ်ယၤဘျဲနီၤ. အဃိန့ၣ်န့ၣ် ကၠီလီၤအဲၣ်အဝဲတဲတၢ်န့ၣ်ဘၣ် ပှၤတၢ်ဂ့ၢ်တၢ်ကျိၤတဘၣ်ဃးနၤဘၣ် နလဲၤတဲသ့ဝဲလဲၣ်နီၤ. ပှၤကၠီလီၤအဲၣ်ယတဲနၤ ပှၤညီလၢအမ့ၢ်တဲနၤ လိၣ်ဘၣ်ခဲဘၣ်တနၤ. ပှၤညီလၢတဲတၢ်ကလီၤ ပှၤညီ comment တၢ်အိၣ်မ့ၢ် ပှၤကတၢ်အဝဲသ့ၣ်တၢ်ဆိကမိၣ်မျိုးမ့ၢ်နီၤ တၢ်ဆိကမိၣ်ဂၤဒ်သိးဘၣ် လိၣ်ဘၣ်ခဲ ပှၤတပာ်ကမၣ်နၤနီတဂၤဘၣ် ကၠီလီၤအဲၣ်နီၤ. ပာ်နသးဆူၣ်ဆူၣ်အီၤ ယဆိကမိၣ်လၢခဲကအုနတဲတၢ်ဝံၤနလဲၤ ထိးဘၣ်က့ၤနမဲာ် အဝဲကလဲၤခွဲးဘၣ်က့ၤနမဲာ်သၣ်ချံအ့ၣ်စဲးဖိနီၤ. မုၢ်တနံၤန့ၣ် နဆိကမိၣ်ဝဲဒၣ် အတကဲထီၣ်လီၤဘၣ် နတၢ်ဆိကမိၣ်ဘၣ်န့ၣ် ယတန့ၢ်တၢ်မဲာ်ဆှးဘၣ်, နတန့ၢ်တၢ်မဲာ်ဆှး လီၤတံၢ် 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 ဘၣ် ယ support လီၤ မၤအီၤ. အဃိန့ၣ် ယတၢ်ဘံၣ်တၢ်ဘၢလီၤ ယၤ ယအီၣ်လံမုၢ်အစ့က့လဲၣ်နီၤ ပှၤလၢဆၢဃီၤယၤစ့လၢယအိၣ်န့ၣ် ဖဲအစတ့ဘၣ်န့ၣ် မ့ၢ်အဘၣ်မ့ၢ်အိၣ်န့ၣ် နဃံန့ၣ် နပာ်ဖျါလီၤ ယ support နၤန့ၣ်ထံဆါလီၤ မၤအီၤ. မ့ၢ်ဘၣ်သးမၤဟးဂီၤယမံၤဖဲ တၢ်မ့ၢ်တၢ်ဘၣ်မနုၤနၤတၢ်ဂ့ၢ်တခါအံၤဒီး ကဲ အဝဲတဂၤဒီး မ့ၢ်ဧါ ကဲအဝဲတဂၤဟီဒုး အမၤသကိးတၢ်န့ၣ်ယၤန့ၣ် ကဲသကိးန့ၣ် ကဲသကိးန့ၣ် တၢ်မ့ၢ်တအိၣ်လၢယတၢ်ကွၢ်ထွဲအဖီလာ် ဒီးလီၤတံၢ်ဝဲတၢ် စီၤကုၢ် စီၤကုၢ်ဖီနီၤ စီၤပ့ၤဒုးကဲသကိး မၤသကိး ဒီးဒ့ဖိအိၣ်တဂၤနီၤ တၢ်ကွၢ်ထွဲဖီလာ်န့ၣ် မ့ၢ်မ့ၢ်မ့ၢ် ဒီးယထံၣ်န့ၣ်သုဒုတၢ်ဂီၤမူ ယစဲးရၣ်ဒီး ကွၢ်မုာ်မးဒီးသုတၢ်ဂီၤမူ စီၤကိန့ၣ် ပှၤတဘျီ ကဲပှၤဆဲးကီးဖိ ပှၤ မ့ၢ်မ့ၢ်မ့ၢ် ဘၣ်တၢ်ဟ့ၣ်လီၤကူၣ်ပှ့ၤ အမိၢ်အပၢ်ဘၣ်တၢ်ဟ့ၣ်လီၤကူၣ်ပှ့ၤတကဲးတမှဲၤဖိ စီၤကိဒုးဟဲကးယၤ ဘၣ်ကးန့ၣ် ဘၣ်ကးလၢ ယသရၣ်ဆိနီၤ ယဖိ ယတဲပတဟံးဘၣ်တၢ် ယၤနာ်က့ပှၤဟဲဃ့ယပာ် number လဲၤကူၣ်လီၤ ပှၤကဟဲဃ့ ပှၤကဟ့ၣ်လီၤ ပှၤခါန့ၣ်တၢ်ဘျုးလၢတဲထီၣ် ပှၤကဟ့ၣ်လီၤတၢ်မၤစၢၤမနုၤန့ၣ် ယတဲ တၢ်ခါန့ၣ်တမ့ၢ်ယမူဒါဘၣ် ယတဟ့ၣ်လီၤယပာ် number ဘၣ် ယတကွၢ်ထွဲဘၣ် တၢ်ခါန့ၣ်ယပျံၤဒိၣ်ကတၢၢ်က့ဂ့ၢ်န့ၣ်နီၤ မ့ၢ်လီၤတံၢ်လီၤတံၢ် ကၠီလီၤအဲၣ် ကၠီလီၤအဲၣ်နတဲန့ၣ် ယကနၣ်ဘၣ်ကီးထံၣ်လီၤ အဝဲန့ၣ် ဂ့ၤတၢၢ်လီၤမးနီၤ အကဲပဒီသဒၢလီၤပသးမးနီၤ တၢ်နဆိကမိၣ်စၢၤကွၢ်မး တၢ်ကၠီလီၤအဲၣ်တၢ် နတမၤဘၣ်ဃးနသးန့ၣ်ဘၣ်န့ၣ် ပှၤလဲၤတဲနၤန့ၣ်ဒီး တၢ်ပှၤကညီတယာ်တဘၣ်ဘၣ်နီၤ ဟီၣ်ခိၣ်ချၢန့ၣ်ကဲအံၤလီၤ အကဲနဒီသဒၢနသးန့ၣ်ဂ့ၤလံနီၤ ကၠီလီၤအဲၣ်လိၣ်ဘၣ်သးဆံးဘၣ် အဝဲဒၣ် ပာ်ဆူၣ်သးဃီနီၤ ကဲပနာ်န့ၢ်နၤလံ နတယာ်ဘၣ်လီၤနီၤ ပရံသးအိၣ်ဒီဒူၣ် လိၣ်ဘၣ်ခဲဘၣ် comment ကဘၣ် ပှၤ comment ဒၣ်န့ၣ် အိၣ်မ့ၢ်မ့ၢ်လိၣ်ခဲဘၣ် ယဲပှၤညီမ့ၢ်ဟဲ comment ယၤသ့ၣ် ဟဲဆိၣ်ယၤသ့ၣ် ယဆှၢအီၤန့ၣ် ပှၤသးကီးကီးဖျၢၣ်ဒဲးလီၤနီၤ တဘျီတခီၣ်ဘၣ်သ့ၣ်ပှၤ comment ဒၣ်န့ၣ် ကဆိကမိၣ်ယပျုၢ်ယပံဘၣ်သနီၤ နကဲတၢ်ဖးတချုးနကွဲး ကွဲးဆၢတမုာ်ဘၣ်နီၤ အဃိန့ၣ်တချုးဘၣ် အါတလၢလီၤ နဘၣ်ဆှၢဃီၤန့ၣ်လၢပှၤသးဂီၤဒီး like န့ၣ် ဝံၤလီၤ အဂ့ၢ်န့ၣ် ယပျံၤဒိၣ်ကတၢၢ်လီၤ အဃိန့ၣ် ပှၤလၢအမူဒါအိၣ် ပှၤလၢလဲၤမၤစၢၤလၢမူဒါအိၣ် လဲၤထံၣ်လီၤန့ၣ် ပှၤမူဒါအိၣ် လီၤတံၢ် ဟးပိာ်ပှၤခံ ဘၣ်ဘျီဒီးလဲၤမၤစၢၤဒၣ် မ့ၢ်ယထံၣ်လဲၤမၤစၢၤဒၣ်ဒီး အဃိန့ၣ် ယကတဲအီၤဒုဒီး မ့ၢ်တဲတဲတဲကနၣ် ဟဲတဲဝဲဒၣ် ယမံၤမး ပှၤတဲဒၣ်တမံၤ ယလဲၤကနၣ်ထံထံဆးဆးဝံၤန့ၣ် ပှၤတဲနာ်က့တမ့ၢ်ပှၤတဲဟးဂီၤယၤ ပှၤတဲနၤဝဲလဲၣ် ပှၤတဲလၢဒီသကိးကန့ၣ်လီၤမး ယကနၣ် တချုးတဲသကိးတၢ်ဘၣ်န့ၣ် ယကနၣ်ဆိအတၢ်တဲတ့ၢ်ဝံၤလၢ မ့ၢ်မ့ၢ်မ့ၢ် တဖီဘၣ်နီၤ အဝဲကိးယမံၤနာ်က့တမ့ၢ်လၢအဝဲတခါန့ၣ်ဘၣ် အဝဲတဲဝဲဒၣ်မၤတၢ်န့ၣ်ယၤ ယမၤန့ၢ် YouTube တၢ်ကန့ၣ်လီၤ. အတကဲန့ၣ်လီၤဒီး တခါန့ၣ် ဘၣ်လိၣ်လၢ email ကၠီဂၤန့ၣ်ဘၣ်နီၤ. အမ့ၢ်ဝဲ အတဲလီၤ တၢ်သိၣ်တၢ်သီန့ၣ် တအိၣ်ဖူဘၣ်ယံၣ်ဘၣ် အဝဲတဲဝဲဒၣ် အကဲထီၣ်သးကန့ၣ် နကြၢးဘၣ်အိၣ်ကန့ၣ် ဝဲဒၣ်က့ ကဲထီၣ်သးကန့ၣ် နကြၢးဘၣ်အိၣ်ကနီၤ အဝဲန့ၣ်က့ဝဲတဲလီၤဝဲဒၣ် လီၤသူၣ်က့ပာ်ပှၢ်အကဲအဃိန့ၣ်နီၤ. မ့ၢ်မ့ၢ် နၢ်ပၢၢ်နၢ်ပၢၢ် လၢယဂီၢ်ဒီး ယဘၣ်သးနံၤ အလီၤနံၤ ဘၣ်သးနံၤ ယထံၣ်န comment ကလဲၣ် ယထံၣ်ပှၤညီဆၢန့ၢ်က့ၤယၤတၢ်ဂီၤမူခါန့ၣ် နလဲၤ comment ဝဲဒၣ် ဒ်ဖိဖံအံၤ ကဲလဲၣ် အ comment ဖျါဖဲန့ၣ် ကၠီလီၤအဲၣ်လီၤဖီလာ်ကွဲးလီၤဝဲဒၣ် so funny တၢ်တခါဒ် အမ့ၢ်ဘၣ်သးနံၤယံၤနီၤ နာ်က့အလီၤတမျိုးယံၤ အလီၤနံၤတမျိုးယံၤနီၤ မ့ၢ်ဆိကမိၣ်ဆိကမိၣ်က့န့ၣ် so funny နီၤ ယကွၢ်န comment ယထံၣ်မးနီၤ. အဝဲမၤ edit video တသ့ဘၣ်, edit video တသ့ဘၣ်, အဝဲဒုးအသးအိၣ်အကလုၢ်ဒုးမုာ်နီၤ, ဝဲဒၣ်အကလုၢ်ဒုးမုာ် အသးဝံၣ်အသးဆၢအိၣ် OK. ဒီးအကလုၢ်မုာ်ဝဲ အဒိၣ်တၢ်ဂ့ၤက့ဒီး ဒုးခွါဖံအိၣ်န့ၣ် လၢညါဟါယၤန့ၣ်က့ ယမၤတၢ်တသ့ဘၣ်. ယလိၣ်ဘၣ်ပှၤတၢ်မၤစၢၤ, စၢၤယပှၤကမၤစၢၤယၤကလဲၣ်နီၤ, အဃိန့ၣ်ဒုးအကဲအကိးယၤ, အကိးယၤအဃိန့ၣ် ယၤန့ၣ်က့ လၢာ်ဒီးတၢ်ဆၢကတီၢ်အံၤ ထံဆးလံ ထံဆးလံ ကၠီလီၤ နမၤဂ့ၤတၢ်လံ, လိၣ်ဘၣ်သးဆံးဘၣ် နမၤစၢၤပှၤညီဘၣ်နီတမံၤဘၣ်. OK. မ့ၢ်မၤစၢၤတၢ်န့ၣ်ဂ့ၤလံ. လီၤတံၢ် လီၤတံၢ်. မ့ၢ်ဝဲ, ဒီး ထံဆး ယမ့ၢ်တဲသကိးပှၤတဂၤတဂၤန့ၣ် အစးက့န့ၣ်အိၣ်ကလဲၣ် အစးက့န့ၣ်အိၣ်ကလဲၣ် ပလဲၤတဲတသ့ဘၣ်. လီၤတံၢ်ဝဲ နလဲၤတဲသ့ဝဲလၢပှၤတၢ်အိၣ်မူပှၤကစၢ် တၢ်ဖံးတၢ်မၤန့ၣ် တၢ်ဖံးတၢ်မၤလီၤ ပှၤစီၤက့နလဲၤ control န့ၢ်ဘၣ်နီၤ တၢ်ခါန့ၣ် ပနၢ်ပၢၢ် နာ်က့ပှၤညီလၢနၢ်ပၢၢ်တၢ်ဘၣ်အိၣ်တကလုာ် အဝဲဘၣ်သးဟးဘျးထွဲ မၤထွဲတၢ်က့န့ၣ် နာ်က့ဝဲပတၢ်ဆိကမိၣ်တအိၣ်က့မးနီၤ ကလဲၤပနၢ်ပၢၢ် တၢ်ပှၤ personal တၢ်ဂ့ၢ်န့ၣ် လဲၤဘျးသ့ တၢ်မၤန့ၣ်တၢ်မၤလီၤနီၤ အဝဲအ secret အိၣ်ဒၣ်ဝဲလီၤ ပနၢ်ပၢၢ်တၢ်ခါန့ၣ်နီၤ လိၣ်ဘၣ်သးဆံးဘၣ် မ့ၢ်မ့ၢ် OK. အဝဲမၤမနုၤလဲၣ် အ secret အဝဲပာ်ခူသူၣ်ပာ်ဘၢဝဲဒၣ်ကအိၣ် မ့ၢ်လီၤတံၢ်လီၤတံၢ် ဘၣ်ဝဲ ယမၤစၢၤန့ၣ် မ့ၢ်န့ၣ် ယၤဒ်ဒီးတဲတဲကၢ်လီၤ အ YouTube ပူၤ တန့ၢ်ဘၣ်အဃိနီၤ ယမၤစၢၤယဲနီၤ ယတူၢ်ဆါတၢ်လၢယၤယဲလီၤနီၤ မ့ၢ်မ့ၢ် ပနၢ်ပၢၢ် ပနၢ်ပၢၢ်ဘၣ်နမံၤဘၣ် အဝဲ video တသ့ဘၣ် အဃိန့ၣ် အပာ်ဝံၤဒၣ်သ့ အကတၢၢ်န့ၣ် ဒီးအမ့ၢ်ဝဲ ပှၤကညီဒၣ်သ့တၢ်လၢာ်အိၣ်နီၤဂၤဝဲလဲၣ်နီၤ ဘၣ်မၤစၢၤလိာ်သးလီၤနီၤ မ့ၢ်မ့ၢ်မ့ၢ် တဲစၢၤကွၢ်ဘၣ်သးကနၣ်ထံၣ် တိၢ်တၢ်ဂ့ၤလံမၤတၢ်သ့ဒံး Oh my God. မၤက့လၢအီၤဒုးသးလီၤဘှံးလၢကၠီလံဒီး ပှၤဆဲးဃီယၤ phone ပှၤကီၢ်ချၢသ့ၣ်မ့ၢ်တပှၤဆဲးဃီယၤ phone န့ၣ် ဒီဒူၣ်နီၤ, ပှၤဆဲးဃီ phone သ့ၣ်ယအိၣ်န့ၣ်အိၣ်ဒီဒူၣ်အဃိန့ၣ်, အဃိန့ၣ် ဘၣ်ဘျီဒီးယၤန့ၣ်က့တပ့ၢ်ဘၣ်ဒံးဧါ, ပ့ၢ်ဝဲလဲၣ်, ဃဲၤသံလၢာ်လံဒီး ဘၣ်ပ့ၢ်ဝဲလဲၣ်နၤ, အဂၤအါဂၤအါ ယဘၣ်နံၤ, ပှၤကမၤမနုၤန့ၣ် ဘၣ်တၢ်ဒိလိာ်ကွဲဒ်ဒီး အကဲဘၣ်ဒၢဒီးန့ၣ်နီၤ, ဒီး နသးဖးဂ့ၤညါကၠီလီၤအဲၣ်နၤန့ၣ် လီၤတံၢ်ဝဲ အီ နတဖီၣ်ကြီ phone ဘၣ်. အီ နတဲနတဖီၣ်ကြီ phone တၢ်ဃိန့ၣ် လၢညါကအုလၢပီၣ်ထီၣ်သီသီခါန့ၣ် ယတဲဝဲဒၣ် ယသကိးအဲၣ်ကီၢ်န့ၣ် ယတဲအီၤဘၣ်သးတဲကၠီလီၤအဲၣ် ကၠီလီၤအဲၣ်ဂၤန့ၣ် ပှၤယကဲအဖဲယဲမး ယစဲးအီၤယဲ, ယစဲးအီၤမ့ၢ်လၢဘၣ်သးကဲဒုးကဲဝၤမ့ၢ်ဘၣ်မးနီၤ, စဲးအီၤအဝဲ အကဲယ space လၢအကဲဝဲဒၣ် အကဲဝဲဒၣ် model idol တဂၤလၢ ယ space လၢယစဲးဝဲဒၣ် အတဲတၢ်အမၤတၢ် ကၠီလီၤအဲၣ်န့ၣ် ကွၢ်ကွၢ်လီၤ ပှၤတဲဝဲခိၣ်လံာ်နၢ်လံၤသ့ၣ် ယတထံၣ်လၢခိၣ်လံာ်ဘၣ် ယကွၢ်က့ၤခဲလၢာ်လီၤနီၤ, ပှၤအဝဲမ့ၢ်နံၤထီၣ်တံၢ်တံၢ်န့ၣ်မး ယသးလီၤဘဲဟီလၢကၠီ, ပှၤဝဲတဲအမၤလီၤအဲၣ်ဘၣ်ဒီးအသးန့ၣ် နံၤထီၣ်မ့ၢ်လဲၤဝါဝါ, ပှၤတူၢ်တန့ၢ်ဘၣ်နီၤ, မၤ ပှၤတခါဒုး ဘၣ်ဒိဆါလၢမုၢ်ပှၢ်လံနီၤ, ပှၤမ့ၢ်ဘၣ်လၢမုၢ်ကနီၤဒီး ဘၣ်သ့ၣ်ယကပာ်လၢပှၤကျါ ယပှၤစဲးဖိကျါန့ၣ်နီၤ. အဃိန့ၣ် ယတဲမ့ၢ် okay ယစးထီၣ်လီၤနီၤ တၢ်ဂ့ၢ် အိၣ်ဒီး ဒ့မုၣ်ဖိအနီၢ်ဖိအအိၣ် Canada န့ၣ် ဒ်တၢ်ဂ့ၢ်န့ၣ် ယတအီၣ်ဘၣ်ဒ့မုၣ်ဖိနီၢ်ဖုန့ၣ် အစ့နီတဘးဘၣ်. အီၣ်ဘၣ်ဝဲလဲၣ် တမ့ၢ်နလဲၤပာ်အ့ၣ်တီဒီး. တသ့ၣ်ညါယဘၣ်သုတဲတၢ်တစံးန့ၣ် ယစးထီၣ်သ့ၣ်ညါသုတၢ်ဂ့ၢ်ဖဲ December လါအသီ 20 ဧါ. မ့ၢ်ဧါ. ဖဲန့ၣ်နီၤ. ဖဲဒ့မုၣ်ဖိနီၢ်ဖုအဝဲဆှၢန့ၢ်ဧါ, ဝဲဆှၢန့ၢ် အ့ ဖံအိၣ်န့ၣ် အကဲပှၤကညီကန့ၣ်ကန့ၣ် တဘျီလၢလဲၤတ့န့ၢ်ဒံးတအိၣ်လၢၤဘၣ်. မ့ၢ်ဧါ. ဝဲလံအီၤယက့ကန့ၣ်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  ကန့ၣ်ကန့ၣ်ကန့ၣ်. တၢ်န့ၣ်နသ့ၣ်ညါတၢ်ဂ့ၢ်လၢယမဲာ်ညါဒံးမး. Surprise လီၤ, ကန့ၣ်ဒုး နဒုးတဲလိာ်သးန့ၣ်ဖးယံာ်ဧါ, အဘိကအိၣ်တနံၣ်နံၣ် ဘိကအိၣ်တၢ်ကန့ၣ် အဃိတခါန့ၣ်ဒုး ယဖီၣ်သ့ၣ်ညါခါန့ၣ်လီၤ. မ့ၢ်ဝဲ. နဆှၢန့ၢ်စ့ဧါကန့ၣ် ယတအီၣ်ဘၣ်နီတဘးယံၤဘၣ်. ယတသ့ၣ်ညါယၤ တၢ်မ့ၢ်သး အဝဲဟဲဒုးဟဲလၢယအိၣ်ဒုးဟဲ တၢ်မ့ၢ်သးယတသ့ၣ်ညါဘၣ်နီၤ. မ့ၢ်ဝဲ မ့ၢ်ဝဲ တၢ်ဖံးတၢ်မၤလီၤဆီမးနီၤ. တဲသကိးတၢ်န့ၣ်အဝဲ, နတဲသကိးတၢ်န့ၣ်အဝဲခံဂၤ တၢ်ဂ့ၢ်ခါန့ၣ် အဝဲဒၣ်နတၢ်ဂ့ၢ်နီၤ. မ့ၢ်မ့ၢ်. ဒီးတၢ်ခါန့ၣ်ဒုး ဝဲပကနၣ်ပခွဲးဆၢဘၣ်လၢနီၤ. မ့ၢ်မ့ၢ်မ့ၢ်. လီၤတံၢ်ဝဲနတကမၣ်ဘၣ်, ယၤန့ၣ်ယထီၣ်ကၢ်နၤနတကမၣ်ဘၣ်. နီတစဲးဘၣ်. မ့ၢ်. မ့ၢ်ဝဲ. ကၠီလီၤအဲၣ်နတဲတၢ်ခါန့ၣ်, အဝဲပှၤဆှၢန့ၢ်နၤ message ခါဘၣ်လၢနမၤ Christmas န busy နီၤ. ယဲသ့ၣ်ပှၤဆှၢန့ၢ်ယၤ message လၢပှၤမ့ၢ်ယတ့ထီၣ် video ဘၣ်ဃးလၢ social media အခီၣ်ထံးတခါန့ၣ်ဒီး, ဘၣ်လၢ Christmas အံၤနီၤ ယဘၣ်ကၠီၣ်ပၠးဒီးဆီညါ ယဘၣ်မၤအံၤနီၤ, ယမံတၢ်တနၤန့ၣ် ယမံဘၣ်လီၤတစဲးဖိလီၤ. အဝဲဆှၢ message ဧါ, ကဲကဲကဲန့ၣ် အခီၣ်ထံးဘၣ်သးတဲယဲဘၣ်န့ၣ်, ဒီးတဲ ဘျီဒုး ဒီးနၤန့ၣ် ယမံဘၣ်တစဲးဖိလီၤ ယတဲနၤလိၤလိၤ, လၢအဝဲဆှၢနၤ message ခါန့ၣ် ဘၣ်လၢန Christmas အဝဲဟဲဆှၢန့ၢ်ယၤ message ခါလၢဒ့ အဝဲဒ့မုၣ်ဂၤန့ၣ်ဟီ နကိးဒ့မုၣ်ဂၤန့ၣ် အကဲ ယဒိၣ်ဖိလီၤမးနီၤ. အဃိန့ၣ် အဝဲဆှၢ message ဒီးတဲလိၣ်ဘၣ်တၢ်မၤစၢၤလၢ ဖုနုာ်လီၤလၢ social media မ့ၢ်ဘၣ်မနုၤဃိလဲၣ် တၢ်အကဲ ဖံအိၣ်န့ၣ် အဝဲဒၣ်အတၢ် block မး ခီၣ်ထံးဝဲန့ၣ်လၢၤဘၣ်အဃိန့ၣ် တဝဲကျဲအိၣ်နီတဘိလၢၤဘၣ် အိၣ်လၢ social media လီၤ. ဒီးဘၣ်သ့ၣ်သ့ၣ်မ့ၢ်အကမၢပှၤကညီတဘျုးဂၤလၢပှၤတမၤဃုာ်ဘၣ် ပတသ့ၣ်ညါယဘၣ် ယတနီၢ်ကးယဘၣ်မးနီၤ. ယဝဲတဲယၤတဲယၤတဘျုးဘျီညါဒီး အဝဲတဲဝဲဒၣ်တဲန့ၢ်သးဒီး ယတဲန့ၢ်အီၤလီၤမးနီၤ တၢ်ဂီၤမူတဘဲးန့ၣ် အခီၣ်ထံးယတဲလီၤဆိကတၢၢ်လီၤမး ဘၣ်ဃးလၢအဝဲဖံအိၣ်ဒီး အဝဲဆၣ်ဖိဆံဟဲ story ခါန့ၣ်မးနီၤ. အဝဲသ့ၣ်ဟဲဆှၢယၤ ဟဲဆှၢယၤ message ဒီး ဒီးနၤဒီးနၤ ယဘၣ်တဲဒၣ်ဒီး ဟ့ၣ်ဂံၢ်ဘါမးနီၤ အဝဲတူၢ်ဘၣ်တၢ်မးနီၤ အဃိတၢ်တနၤန့ၣ် နကွၢ်ဆၢၣ်မဲာ်ယၤသ့ၣ် ယဘၣ်ကွၢ်ဆၢၣ်မဲာ်ယလီၤနီၤ. ဒီးတၢ်ခါန့ၣ် ဝံၤလီၢ်ခံသ့ၣ် ပှၤဆိၣ်ယၤလဲၤလိၤယလီၤ. ဒီးဘၣ်ဃးဝဲလဲၣ်, ဘၣ်ဃးနၤနီတစဲးဘၣ်တၢ်ခါန့ၣ်. အဝဲဒၣ် ယဆိကမိၣ်လၢအဘၣ်ဃးနၤဘၣ်နာ်က့ ယဆိကမိၣ်လၢအဝဲသ့ၣ် အဝဲ ယဒိၣ်ဖိဂၤန့ၣ် ယဆိကမိၣ်လၢအဝဲဒၣ် ထံၣ်ဝဲဒၣ်လၢနပိာ်လီၤခံန့ၣ် ယဆိကမိၣ်အဝဲလိၣ်ဘၣ်နတၢ်မၤစၢၤလၢနကတဲစၢၤအီၤလၢခီပညီဒီး နမ့ၢ်ထံၣ်ဘၣ်ကီးဒ့ဖိဖံးဒီး အကမၢနဆဲးကျိးက့ၤအီၤကဲန့ၣ် ယဘၣ်သနီၤ. လၢအကျိးအကျဲန့ၣ် အဝဲကလိၣ်ဘၣ်နတၢ်မၤစၢၤတခါခါဒ်သိးလၢနက connect န့ၢ်အီၤကဲန့ၣ်သ ယဆိကမိၣ် ယတၢ်ဆိကမိၣ်လီၤမးနီၤ ကဘၣ်ကဘၣ်ယသ့ၣ်ညါဘၣ်မးနီၤ. နီၢ်ဖိ မ့ၢ် ဆၢန့ၢ်ဧါ တဲဝဲ တၢ်ကယါဖံအိၣ်လၢ social media ပူၤလီၤ တဲဝဲ တၢ်ကယါဝဲလီၤ တၢ်ကတဲာ်လၢ social media ပူၤလီၤ. ဒီးတၢ်တခါန့ၣ်ဒီး social media တခါန့ၣ် ပတဲနၤ အဝဲတဲယၤချုးဒံး အဝဲနီၢ်နီၢ်ဖိ အဝဲဒၣ်ယဒိၣ်ဖိန့ၣ် အဝဲတဲယၤချုးဒံး မ့ၢ်ခီဖျိ ခီဖျိလၢအဝဲဒၣ် block အသးဃိန့ၣ်ဒီး သးဆဲးကျိးချုးဘၣ်တတုၤတသ့တဘၣ်နီတပူၤလၢၤဘၣ်ဒီး အဝဲနာ်က့ ကဟးဃုကိးဝဲဒၣ် အဝဲဒ့ဖိဖံအိၣ် အသမူသကိးဒီး တၢ်တနၢ်ဟူအနီတဂၤလၢၤဘၣ်လီၤဒီး အကဘၣ်ဆဲးကျိးဝဲကလဲၣ်ဒီး အတသ့ၣ်ညါဝဲလၢၤဘၣ် တၢ်ခံသၢတၢ် block ဖုအလီၤမၢ်အံၤလီၤဒီး တၢ်လၢ ဒူၣ်ဘၣ်တၢ်ယမ့ၢ်နီၤ အဃိန့ၣ် ပနၢ်ပၢၢ်တၢ်ဟီ ဒီးဖဲဖဲန့ၣ် အဝဲဒၣ် အတဲယၤက့ၤ တဲဝဲဒၣ် အတၢ်မ့ၢ်တ block သးတၢ်နီတမံၤဘၣ် အတၢ်မ့ၢ်တဲကျၢၤသးမူနီၢ်န့ၣ် သးတမၤတၢ်နီတမံၤဘၣ်နီၤ သးကလဲၤ သးက ကၠီမနုၤဂၤ သးကနၢ်ပၢၢ်အီၤလီၤမ့ၢ်နီၤ သးကမၤကတၢၢ်ကလၢအဂ့ၤကတၢၢ်မ့ၢ် အမ့ၢ်ပှၤကညီန့ၣ် တဲလီၤသးမ့ၢ်နၢ်ပၢၢ်န့ၣ်နၢ်ပၢၢ်လီၤနီၤ နမၤတၢ်ခါန့ၣ် ဟီဆါသးယ့ၣ်နီၤ အဝဲဒၣ် တၢ်ခံသၢဒၣ်နကိးသးဘိသးဘိကိးမုၢ်နၤကိးမုၢ်ဟါဒီး နလီၤမၢ်ဖးထီက့ၤန့ၣ်လီၤဒၣ် နယၤတၢ်ဘၣ်ဝဲလဲၣ် သးပိဖးဝဲနီၤ ဘၣ်နၤသ့ၣ်ယၤသ့ၣ်နီၤ အဝဲဃိန့ၣ်န့ၣ် အဝဲဒၣ်ဘၣ်ဃးလၢ social media န့ၣ် အတဲယၤလၢ ကျဲတအိၣ်နီတဘိလၢၤဘၣ် တဲဝဲဒၣ်အိၣ်လၢ social media တဘိလီၤ ဖှိၣ်လီၤန့ၢ်သး ယဖှိၣ်တဘူၣ်ဘၣ် ခီၣ်ထံးခါန့ၣ် ယပျံၤအီၤရၣ်နီၤ ယပျံၤတၢ်က့ၤနီၤ နီၢ်ကီၢ်တၢ်က့ၤန့ၣ် တၢ်ကျးန့ၣ် ယဘၣ်သးမၤဃုာ်က့ၤဘၣ်နာ်က့ အဝဲတဲဝဲဒၣ် အမၢယၤလဲၤလိၤနီၤ ဒီးမ့ၢ်ထံၣ်တမ့ၢ်နိ ယသးကညီၤအဃိန့ၣ် ယမၤဝဲဒၣ် video တၢကတၢၢ်န့ၣ်ယါလီၤမ့ၢ်နီၤ ဒီးတအါနၣ်ရံၣ်ဘၣ်န့ၣ် အတဲယၤ delete ယ delete လီၤ နာ်က့ပှၤကညီလၢ အ copy ဝဲဒၣ်လၢ TikTok ပူၤ အ copy ဝဲဒၣ် screen record န့ၣ် အိၣ်ဒီဒူၣ်မး ဟး share ကွံာ်ဝဲလၢလီၢ်ခံမ့ၢ်နီၤ အဃိန့ၣ်န့ၣ် မ့ၢ်အတဲဝဲအကမၤဝဲလၢ social media နီၤ အမၤဝဲပှၢ်တၢၢ် ဒီးပှၤမၤတၢ်န့ၣ်ယါလီၤ အဝဲမၢယၤအဃိယမၤလီၤမ့ၢ် social media တခါန့ၣ် ဝံသးစူၤလီၤ. ယကွၢ်ဒီး okay နပာ်သးလၢ နတကမၣ်ဘၣ်, okay နၤန့ၣ်မ့ၢ်လံ, ဒီးတံၢ်လီၤဆဲးန့ၣ်ဒုး အကဲနတၢ်ခွဲးတၢ်ယာ် ယတဲ နမ့ၢ်မၤဒီး နမ့ၢ်ပာ်ဖျါလၢ social media ဒုးဒီး ပာ်ဖျါ ယကလုၢ်အိၣ်နီၤ ယဆၢန့ၢ်ဃာ်ဝဲ မ့ၢ် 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 အဝဲပာ်ဖျါဝဲသပှၢ်ကတၢၢ်လီၤ လၢ social media ပူၤန့ၣ် ယဒိၣ်ဖိဆၣ်ဂ့ၤန့ၣ် အဝဲပာ်ဖျါသပှၢ်တၢၢ်လီၤ ဘၣ်မနုၤအဃိလဲၣ်ဒၣ် ဒ်သိး reason အိၣ်မးနီၤ အဝဲ social media န့ၣ် reason အိၣ်အနီၢ်ကီၢ်န့ၣ် reason မ့ၢ်တအိၣ်ဘၣ်န့ၣ် တမၤဝဲကဲဘၣ် အဝဲန့ၣ်ကနၢ်ပၢၢ်တၢ်တၢ်ဃီနီၤ တၢ်ခါန့ၣ် အဝဲကဲ big reason မးနီၤ ပာ်ဖျါဘၣ်နီတမံၤဘၣ်. တၢ်မ့ၢ်သးယၤဒုးသ့ၣ်ညါဘၣ် တၢ်မ့ၢ်သးကဲ နသုတဲလီၤတၢ်ခီဒုး နသု ပတသ့ၣ်ညါ ဒီးအမ့ၢ်ဝဲ ယဲန့ၣ်ယသ့ၣ်ညါဘၣ် အကဲနသူၣ်အိၣ်နသးအိၣ်နဆၢလီၤန့ၣ်နီၤ အဝဲဒၣ်နက့ၢ်ကလဲၣ် အဃိန့ၣ် ယတအိၣ်ဃူဘၣ်နီတဂၤဘၣ်နီၤ ဒီးအမ့ၢ်ဝဲ အနီၢ်ကီၢ်ဒၣ်ပှၤခံဂၤတၢ်ဂ့ၢ်လီၤမးနီၤ အဝဲ secret အိၣ်ကလဲၣ် တၢ်ခိၣ်သ့ၣ်အိၣ်ကလဲၣ်ဟီဒုး အဝဲပသ့ၣ်ညါယ့ၢ်ဘၣ်နီၤ မ့ၢ် အဃိန့ၣ်ဟီဒုး အဝဲဆၢန့ၢ်လီၤ ပတသ့ၣ်ညါဘၣ် တၢ်ဂ့ၢ်ကဲထီၣ်မး နဆၢန့ၢ်ဝဲက့ဆါလဲၣ် နဆၢန့ၢ်ဝဲတထဲန့ၣ်တထဲန့ၣ် နတဲယၤတသ့ဘၣ်နီၤ အဃိန့ၣ် နကတဲလၢ ယမ့ၢ်တဲယိဒုး စီၤဖိစံဟဲ ယတကိးကမၣ် ယကိးနီၢ်မုၣ်ဖိလီၤ မ့ၢ် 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 နက့ ယမ့ၢ်တဲယိတမ့ၢ်န့ၣ် ယတဲဆါနၤဘၣ် ဒီးအမ့ၢ်ဝဲ တၢ်တဲဖျါအံၤနၤန့ၣ် တမ့ၢ်လၢ ပိာ်မုၣ် 100% မး မ့ၢ်ဝဲ မ့ၢ်လၢပိာ်မုၣ် 100% မး နၤဒုးယသ့ၣ်ညါ နၤန့ၣ် နလိၣ်ဘၣ်တၢ်အဲၣ် ပှၤလၢယိတီဒီးနၤတဂၤ နလိၣ်ဘၣ်တၢ်အဲၣ် ပနၢ်ပၢၢ်နီၤ တခါ မ့ၢ်ဝဲ လီၤတံၢ်ဝဲ နတဲဒၣ်တဂၤတဂၤအဆင်တပြေဘၣ် နဆၢန့ၢ်က့ ယထံၣ် ယထံၣ်ယနၢ် မ့ၢ်ဧါ ဒီးမ့ၢ်ဝဲ တမ့ၢ်တၢ်ဂ့ၢ်ဘၣ်လိၣ်တဲစိးဝဲလဲၣ် ယယကပာ်တနၤထီၣ်ကနီၤ မ့ၢ် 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 ကဲတၢ်မၤလိလီၤမးတခါအံၤနီၤ မ့ၢ် မ့ၢ်ဝဲ ဒီးလီၤတံၢ်ဝဲ မ့ၢ် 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 ကမၣ်ဘၣ် တကမၣ်ဘၣ် ကၠီလီၤအဲၣ် နမၣ်နီတစဲးဘၣ် တကမၣ်နီတစဲးဘၣ် လိၣ်အၢၣ်လီၤတၢ်ကမၣ်နီတစဲးဘၣ် ဒီးဘၣ်ဃးနၤဘၣ်တၢ်ဂ့ၢ်ကျါန့ၣ်နီၤ တဲလိၤလိၤလီၤ မတၤလဲၣ် ဟးတဲဒၣ်က့န့ၣ် အိၣ်တဒူၣ်ဒံးနီၤ ဟးတဲဒၣ် ယတသ့ၣ်ညါလၢၤဘၣ် ယ မ့ၢ်ဝဲ မ့ၢ် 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 control န့ၢ်ဝဲလၢပှၤတၢ်အိၣ်မူဝဲနီၤ မ့ၢ် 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 သ့ဝဲလဲၣ်တခါန့ၣ် ဒီး မ့ၢ် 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 ဒီးသးဘၣ်ဖှီၣ်မ့ၢ်ဝဲ မ့ၢ်ဝဲ ဒီး တၢ်အိၣ်လၢမူခိၣ်ထံဝဲလီၤတခါန့ၣ် ဘၣ်နီတမံၤဘၣ် မ့ၢ် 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 မ့ၢ်ဧါ မ့ၢ်ဧါ ဒီး ပာ်တနၤက့ဒ်မနုၤန့ၣ် ဒီးတၢ်တခါန့ၣ်ဒုး တၢ်ကွၢ်နၤဂ့ၤမးနီၤ တၢ်ယၤမးယဘူးကပာ်န့ၣ်နီၤ ဘၣ်တၢ်မ့ၢ်သးယထံၣ်သးန့ၣ်တခါလီၤလၢခီဖျိယမုၣ်ပှၢ်လီၤ ဘၣ်သ့ၣ်သ့ၣ် ယမ့ၢ်မုၣ်ပှၢ်ဒီး ယကဟးဖိးလၢကၠီလီၤအဲၣ်ဂီၤ ပှၤကၠီလီၤအဲၣ်ယစွဲတပှၢ်နၤလၢညါန့ၣ် အဝဲ ယစွဲ အဝဲနံၤထီၣ်အမဲာ်ချံခံဖျၢၣ်န့ၣ် ကမှံအနံၤထီၣ်အမဲာ်လဲၤဝါနီၤ ဘျီအဂ့ၤကလံၣ်န့ၣ် ယကွၢ်ဂ့ၤညါနီၤ ယစဲးတပှၢ်လၢညါ ယ comment အဆူၣ်က့နီၤ အဝဲဆိကမိၣ်ယၤကဲလဲၣ်သ့ၣ်ညါ အနီၢ်ကီၢ်ယ comment အီၤန့ၣ် ဒ်သိးလၢယစဲး ယကဲအ fan လီၤမးနီၤ အီၤန့ၣ် အစနံၤအိၣ်မးနီၤ တၢ်လၢကၠီလီၤအဲၣ်န့ၣ် နကွၢ်ဃ့သံဃ့သံ အညၣ်သူသူဖိနီၤ နကွၢ်မဲာ်ချံခံဖျၢၣ်န့ၣ်မး နကွၢ်စၢကွၢ်နံၤထီၣ်မဲာ်ချံခံဖျၢၣ်န့ၣ် မ့ၢ်အတၢ်ကမှံဧါ မ့ၢ်အတၢ်ကပီၤဧါ နကွၢ်မး ပှၤတဂၤအံၤ ဒိၣ်တၢ်ဂ့ၤ ကၠီလီၤအဲၣ်န့ၣ် ပှၤဒိၣ်တၢ်ဂ့ၤယၤ မံၤဒိၣ်ယၤခဲအံၤ မ့ၢ်ဧါ မၤက့ၤနဂ့ၤသု, လီၤပျံၤရၣ်ဒီး, က့ၤမဲာ်ဝဲလဲၣ်. အဃိန့ၣ် နကဆှၢက့ၤခါန့ၣ် အဃိန့ၣ် တခါအံၤ မုၢ်နံၤတခါအံၤဟဲတုၤန့ၣ် အဃိန့ၣ် ပက့ၤထံၣ်လိာ်သးတဂီၢ်နီၤ, ကမၣ်ဘၣ် အဃိန့ၣ် တခါအံၤကဲ တၢ်ဆှၢက့ၤခါန့ၣ်နီၤ ကဲ မ့ၢ် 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 မ့ၢ်ကဲထီၣ်တၢ်မၤလိဖးဒိၣ်တၢ်ဃး, ဒီးဝဲနာ်က့ပတဲဘၣ်အီၤလံက့မ့ၢ်နီၤ, ဝဲပဟ့ၣ်ဂံၢ်ဘါယမ့ၢ် လၢခံဘၣ်ပလီၢ်သးမ့ၢ်နီၤ, မ့ၢ် မ့ၢ်ဘၣ်ပလီၢ်သးလီၤတံၢ်, မ့ၢ် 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 မတၤလဲၣ် ဟးတဲတၢ်ကဲကဲန့ၣ် ဝဲဒုးပတဲဘၣ် ပဆိကမိၣ်နၤဘၣ်ကလီၤအဲၣ်. အမ့ၢ်ဝဲ မ့ၢ်ဝဲ, မ့ၢ် မ့ၢ် မ့ၢ်. ယက့မ့ၢ်တအိၣ်ဘၣ်န့ၣ် ယကတဲလီၤလၢ YouTube ပူၤနီၤ, ပှဲၤသးသ့ၣ်ယလီၤဒိလံနီၤ, ယလီၤဒိလံ ဆှၢန့ၢ်အကူၣ်ကွံာ်ယဲနီၤ, ယဲၢ်ပီၢ်ဖိ, ပှၤကဆှၢန့ၢ်အကအါမ့ၢ်ကယဲၢ်ပီၢ်, အိၣ်ဒီး အိၣ်ဒီး, ယကပှဲၤဒီးမၤယပှဲၤသးကါအံၤဘၣ်နီၤ, အဃိန့ၣ်အဒုးဒီးတၢ်ခါန့ၣ်ဒီးပှၤကညီတၢ်ထံၣ်ဒီးလီၤဖးလီၤအိၣ်နီၤ, ခါန့ၣ်အဒုးယမၤ YouTube, YouTube တမံၤဒ်လၢဒုး အခဲနသုဒုးအီၣ်ယၤမ့ၢ်ဧါ, နသုကွၢ်ယ video အဃိ ယအီၣ်ဘၣ်မ့ၢ်နီၤ, အဃိန့ၣ် ယမ့ၢ်ဘၣ်သးန့ၣ် ယမၤ YouTube တခါန့ၣ် တဲနၤယယိၣ်ဘၣ်, ယမ့ၢ်ဘၣ်သးန့ၣ်က့န့ၣ် အခါန့ၣ် ယအီၣ်မ့ၤဒီးညၣ်အုၣ်ထံဒီးညၣ်ကိၣ်ယပာ်လီၤန့ၣ် video န့ၣ် တခါန့ၣ် dollar 150, ဒီးလီၤတံၢ်ဝဲဒၣ် subscriber 90K ညါန့ၣ် အိၣ်လၢ top ဒီးခဲအံၤ န့ၢ်ဝဲသု မ့ၢ် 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 ယတူၢ်လိာ် ယတူၢ်လိာ် ကလီၤအဲၣ်နတဲတၢ်ဘၣ်လိၣ်ဘၣ်သးဆံးဘၣ်. မ့ၢ်ဝဲ မ့ၢ်ဝဲ. မ့ၢ်ဝဲ perfect နီတဂၤဝဲလဲၣ်. မ့ၢ် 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 နၢ်ပၢၢ်. မ့ၢ်ဒိၣ်လံတဒိၣ်ထီၣ်ဒံးမၤဒ်လဲၣ်ဒၣ်အံၤ. ဘၣ်သးနံၤဒ်ဒိၣ်မ့ၢ်ကျံ ပှၢ်ကလီၤအဲၣ်နနံၤဒီး ပှၢ်နနံၤယသးဘၣ်ဒိဆါမး နနံၤန့ၣ် ပှၢ်ဟဲဝဲနုာ်လၢယသးပူၤအံၤ နတၢ်နံၤတကွဲးန့ၣ် ဘၣ်ယသးလီၤဘဲဟီၣ်ဆါမးနီၤ ထုးန့ၢ်ယသးဆါမး နံၤအါတဂ့ၤ. ဒီးကျၢၢ်ဝဲလဲၣ်. မၤစၢၤသ့ဘၣ် တၢ်ခါန့ၣ် personal တၢ်ဂ့ၢ် ကလီၤအဲၣ်ဧၢ. တၢ်မၤလိလီၤ စဲးခံလံ ပာ်ကဲလၢတၢ်မၤလိ မ့ၢ် မ့ၢ် မ့ၢ်. တအိၣ်ဘၣ် ကလီၤအဲၣ်နလံၣ်အီၣ်တၢ်ဘၣ် ပသ့ၣ်ညါလံ ပှၤကိးဂၤဒဲးသ့ၣ်ညါလီၤ. နမၤဒ်န့ၣ်ကျိာ် နအိၣ်တၢ်ဆိးတၢ်န့ၣ် ပကွၢ်ပသ့ၣ်ညါ ပှၤယိၤပှၤတီန့ၣ် ပှၤယိၤပှၤတီန့ၣ် ပကွၢ်ပသ့ၣ်ညါမ့ၢ်နီၤ ပှၤအါဂၤကွၢ် မ့ၢ်တဲ 100% ဒုးကွၢ်တဘၣ်ဘၣ်နာ်က့ မ့ၢ် 25% ဒုး အဝဲဖျါပာ်စၢၤလံမ့ၢ် အဃိန့ၣ် ပှၤညီလၢဟဲ comment နၤကျဲနာ်က့ လိၣ်ဘၣ်ဖုးနုာ်ခိၣ်နူာ်ပူၤဘၣ်နာ်က့ အကဲလၢနကစၢ်ဒီသဒၢလီၤသးအဂီၢ်ဒုး နဘၣ်တ့တၢ် video တဘိန့ၣ်လီၤတံၢ်လံ တၢ်ခါန့ၣ်နီၤ အဝဲန့ၣ်န့ၣ် ဝဲဒုးပတဆိကမိၣ်ကမၣ်နၤတၢ်တမံၤဘၣ်နီၤ အဃိန့ၣ်နာ်က့ ပနၢ်ပၢၢ်နၤလီၤ နတလံၣ်အီၣ်တၢ်ဘၣ်ဝဲ ပတတဲနလံၣ်အီၣ်တၢ်ဘၣ်ကလီၤအဲၣ်နီၤ နဒုးနမၤထံဆးအဂ့ၤတၢၢ်လီၤ ပသ့ၣ်ညါနီၤ ပကွၢ်န video မုာ်ဘၣ် န fail ဒီဒူၣ်နီၤ ပှၤအါဂၤအါပ့ၤနၤလီၤ လိၣ်ဘၣ်သးဆံးဘၣ်နီၤ. မတၤဆိကမိၣ်တၢ်ကဲန့ၣ်ကျါလဲၣ် ကလီၤအဲၣ်ဒၣ် နမ့ၢ်ကၠီညါဒုး နန့ၢ်က့ဒီဒူၣ်ဝဲန့ၣ်ဒုး မ့ၢ်ယစဲး ယစဲးဝဲညီယဲန့ၣ်နီၤ. အကမၤမနုၤလဲၣ် social media န့ၣ် မၤနၢ်ကၠိတဂ့ၤ န evidence တအိၣ်ဘၣ်န့ၣ်. မ့ၢ်မ့ၢ်မ့ၢ်. မ့ၢ်ပှၤကညီအါဂၤမးနီၤ. အမ့ၢ် အမ့ၢ်တၢ်နမံၤမ့ၢ်ဒိၣ်လီၤ နဘၣ်ပလီၢ်သးတၢ်ခါန့ၣ်. မ့ၢ်မ့ၢ်မ့ၢ်. မ့ၢ် မ့ၢ်မ့ၢ် ဘၣ်ပလီၢ်သးတၢ်ခါဒုးလၢခံနမၤလၢကီၢ်တဂ့ၤ. မ့ၢ်မ့ၢ်မ့ၢ်. မ့ၢ်မ့ၢ်ဘၣ်ပလီၢ်သးလီၤတံၢ်တၢ်ခါဒီး မ့ၢ်ပလီၢ်သးဘၣ်ဒီး ခံပူၤဘၣ်ဒီးခံပူၤတူၢ်သီတဘျီလီၤ. လီၤမဲာ်ဆှးဒ်လိၣ်ဘၣ်တဲလၢၤဘၣ်သံ. နသုကမၤယၤကန့ၢ်ဖဲ နဟံးန့ၢ်ယဂီၢ် ဒီးဖံအိၣ်သ့ၣ်မ့ၢ်သ့ၣ် နက edit ဒီး နတန့ၢ်အိၣ်ပှဲၤနီၤ တၢ်ကမၣ်က့ၤနီၤ နကမၤမနုၤလဲၣ် ယကမၤဟးဃုဆိ မ့ၢ်ဝံၤဒီးတီၢ်ထီၣ် နမ့ၢ်ထံၣ်န့ၣ် တီၢ်ထီၣ် ယမၤခါဘူးနီၤ. Evidence အိၣ်ဘၣ်န့ၣ်မၤသ့ဘၣ် evidence အိၣ်ဘၣ်န့ၣ်မၤသ့ဘၣ် ကၠီလီၤအဲၣ်နီၤ လိၣ်ဘၣ်သးဆံးဘၣ်. လီၤတံၢ်ဝဲ ယဲခဲအံၤပာ်ဖျါမ့ၢ်သး ယဲခဲယမၤလီၤ reaction လီၤနီၤ. အနီၢ်ကီၢ်ကၠီလီၤအဲၣ်န့ၣ် ဘၣ်သးတဲအဒီးဖး ယလံတဲဝဲဒၣ်ဒီးဘၣ်နီၤ တဲဘၣ်တၢ်ဒီးလၢတဂီၤညါန့ၣ် ဘၣ်စံးဘျုးညါဖးဒိၣ်ညါသးခုရၣ် တဲဝဲဒၣ်ဒီးကၠီလီၤအဲၣ်နီၤ. အဝဲဒၣ်ဘၣ်ဃးလၢ တၢ်ဂ့ၢ်တခါအဃိဒီး န့ၢ်ဘၣ်တၢ်ခွဲးတၢ်ယာ်လၢတဲဘၣ်ကဒါဒီးကၠီလီၤအဲၣ်လၢတဂီၤညါအံၤနီၤ သးခုဒိၣ်မး ဒီး လၢလီၢ်ခံကတၢၢ်ယအဲၣ်ဒိးတဲဝဲဒၣ်ဘၣ်ဃးလၢတၢ်ဂ့ၢ်တခါန့ၣ်မ့ၢ်နီၤ လၢအကတၢၢ်န့ၣ် အကဲဝဲဒၣ်လၢ ဖဲလၢ social media ပျဲလီၤဝဲဒၣ်တၢ်ဂ့ၢ်တတဘိးဘၣ်ဃးလၢယ channel တခါန့ၣ်မ့ၢ်နီၤ. အဝဲဒၣ်တဘျီဃီန့ၣ် ပှၤကညီန့ၣ် အဝဲဒၣ်ဖျဲးမးနီၤ အကဲဝဲဒၣ်မၤဝဲဒၣ် screen record မ့ၢ်နီၤ မၤဝဲဒၣ် screen record လီၤဒီး တၢ်ဂီၤသ့ၣ်တဖၣ်န့ၣ် အဟး share က့ၤဝဲလၢ TikTok ပူၤလၢတၢ်ဂုၤတၢ်ဂၤမ့ၢ်နီၤ. ယဲဒုးယတ ကဲဒ်လဲၣ် ယတဂဲၤလိာ်ကွဲ TikTok ဘၣ်အဃိန့ၣ် ယတထံၣ်ဘၣ်နာ်က့ ပှၤကညီတနီၤ ဟဲ share ကဒါက့ၤဝဲ share ကဒါဝဲလၢအ page Facebook page ဖဲန့ၣ် မ့မ့ၢ်လၢပှၤကညီနီၤ ဟဲ share ကဒါက့ၤဒၣ်ဘၣ်မနုၤအဃိလဲၣ် အပာ်ဒီးယဂီၢ်မ့ၢ် အကဲယ video အဃိသတးန့ၣ် ယဃ့ဝံသးစူၤလၢအဝဲသ့ၣ်တဖၣ်န့ၣ် delete ဒီးတနီၤနီၤန့ၣ် နၢ်လိက့နီၤ delete က့ၤဝဲ ခီဖျိပ share ပၠးတၢ်ဂ့ၢ်တၢ်ကျိၤမ့ၢ်နီၤ. ဘၣ်မနုၤတၢ်ဂ့ၢ်တခါန့ၣ် အဝဲဒၣ်အ done ဒီးယၤလီၤမ့ၢ်နီၤ over မ့ၢ် over စံးဒၣ်န့ၣ် တမ့ၢ်လၢအဝဲဒၣ် အဝဲဒၣ်ပှၤကန့ၢ်က့ၤက့တမ့ၢ် over စံးဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်တဲလီၤသးနၢ်ပၢၢ်လံ share လံအဃိဒီး အဝဲဒၣ် video န့ၣ် အဝဲဒၣ် request လၢဘၣ် delete နာ်က့ပှၤကညီအိၣ်တနီၤလၢ အဝဲအ screen record ပာ်ဃာ်လၢတမ့ၢ်လၢ original video ဘၣ်သ့ၣ်တဖၣ်န့ၣ်မ့ၢ်နီၤ ဘျီဟး share က့ၤဝဲန့ၣ် ယဃ့ဝံသးစူၤလၢအဝဲဒၣ် ပှၤသ့ၣ်တဖၣ်န့ၣ်မ့ၢ် မ်သုတ share လၢၤတဂ့ၤမ့ၢ် အဝဲကဲဝဲဒၣ် video သုအဲၣ်ဒိး share word လၢသုတၢ်တူၢ်ဘၣ်ခီၣ်ဘၣ် picture တၢ်ဂီၤသ့ၣ်မနုၤသ့ၣ် သု share သ့နာ်က့ တဘၣ်ပာ်ဒီးယဂီၢ်ဘၣ် ဘျီဒီးတဘၣ်ပာ်ဝဲဒၣ်ဒီးယ video တခါလၢယတဲလီၤဝဲဒၣ်လၢ ယ channel တခါန့ၣ်ဘၣ်မ့ၢ်နီၤ. ပှၤကညီတနီၤဒီး အမ့ၢ်ထံၣ်ဝဲဒၣ်တၢ်ဂီၤမူတခါအံၤမ့ၢ်နီၤ သုမ့ၢ်အဝဲဒၣ် upload ဘၣ် screen record ပာ်ဝဲဒၣ် video ဘၣ်ဃးလၢယတဲဝဲဒၣ်တၢ်ဂ့ၢ်တခါန့ၣ် အကဲယတဲတၢ်ကတီၢ်လီၤမ့ၢ် ဘၣ်နစၢ်သနာ်က့ အဝဲ request delete အဃိန့ၣ် ယ delete က့ၤ ပှၤကညီလၢအဝဲ download ပာ်ဃာ်မ့ၢ်ဂ့ၤ အဝဲ screen record ပာ်ဃာ်ဝဲမ့ၢ်ဂ့ၤန့ၣ် ဝံသးစူၤမ့ၢ်နီၤ တဘၣ်စူၤခီလၢဆူမဲာ်ညါမဲာ်ညါလၢၤတဂ့ၤမ့ၢ်နီၤ. အကဲဝဲဒၣ်ယ video ယမဲာ်သၣ်အဃိန့ၣ် ယတ allow ဝဲဒၣ်လၢသုက share ဝဲဒၣ်ဆူမဲာ်ညါလၢၤ ဘၣ်မနုၤအဃိလဲၣ် လၢ original video န့ၣ် ဘၣ်တၢ် delete ကွံာ်အီၤလံအဃိန့ၣ်လၢ အဝဲဒၣ်သုကဟး share ဝဲန့ၣ် အိၣ်ဒီးယဂီၢ်အဃိသတးန့ၣ် ယတဟ့ၣ်ဝဲဒၣ် permission ယတ allow ဝဲဒၣ်လၢ ပှၤက share ဝဲဒၣ်ဘၣ်မ့ၢ်နီၤ. ယမ့ၢ်ထံၣ်အီၤဒ်န့ၣ် ပှၤတဂၤလၢအမ့ၢ် share ဝဲဒၣ်ယ video ဒီးယမဲာ်သၣ်သ့ၣ်တဖၣ်န့ၣ်အဂီၢ်န့ၣ် ခီပညီလၢပတ allow ဝဲဒၣ်ဘၣ်န့ၣ် ပမ့ၢ် report ဝဲဒၣ်န့ၣ်သ့မ့ၢ်အဃိန့ၣ် တချုးလၢတၢ်သ့ၣ်တဖၣ်န့ၣ်ကဲထီၣ်ဘၣ်န့ၣ် ယအဲၣ်ဒိးလၢယဃ့ဝံသးစူၤလၢဒီပုၢ်ဝဲၢ်လၢအမ့ၢ် record ပာ်တၢ်ဂီၤမူသ့ၣ်တဖၣ်န့ၣ် ဝံသးစူၤတဘၣ် share လၢၤတဂ့ၤနီၤ. သုမ့ၢ်အဲၣ်ဒိးပာ်ကွၢ်ဒီးသုပာ်ကွၢ်ဒီးသ့နာ်က့ တဘၣ် share လၢ social media လၢၤတဂ့ၤဘၣ်နီၤ. Everything is over, done with me မ့ၢ်နီၤ. ပှၤကညီဟဲဆိၣ်ယၤဘျဲလံ, ပှၤကညီဟဲတဲယၤန့ၣ် ဘျဲဘၣ်ယၤလံက့မ့ၢ်နီၤ ဘၣ်ဃးလၢတၢ်ဂ့ၢ်တခါန့ၣ် လၢယတဲလီၤန့ၣ်နီၤ. အဃိန့ၣ်န့ၣ် ကလဲၣ်ကလဲၣ်န့ၣ် ဝံသးစူၤနီၤ. ယမ့ၢ်တထံၣ်ဘၣ်ဟီဒီး ဘၣ်နီတမံၤဘၣ်, ယမ့ၢ်တထံၣ်ဘၣ် ပှၤကညီမ့ၢ်ထံၣ်လၢ share သ့ၣ်တဖၣ်န့ၣ်ဒီး ဝံသးစူၤနီၤ. ယလိၣ်ဘၣ်သုတၢ်မၤစၢၤ သုကတဲစၢၤယၤလၢ delete ကွံာ် video ဘၣ်ဃးလၢယ channel လၢယတဲလီၤဘၣ်ဃးတၢ်ဂ့ၢ်တခါန့ၣ်နီၤ. အဃိန့ၣ် ဝံသးစူၤလီၤနီၤ ဒီပုၢ်ဝဲၢ်. ဒ်လဲၣ်ဒ်လဲၣ်ဂ့ၤ သးခုဒိၣ်မး တနံၤညါအံၤ တဲဘၣ်တၢ်ဒီးကၠီလီၤအဲၣ်နီၤ. ကၠီလီၤအဲၣ်န့ၣ် ဘၣ်သးတဲဒီးဖးယံာ်လံ နာ်က့တဲဘၣ်တၢ်ဒီးခဲအံၤလီၤနီၤ. တဲဘၣ်တၢ်ခဲအံၤနာ်က့န့ၣ် ဘၣ်တဲတၢ်လၢ Zoom လီၤနီၤ လၢ internet ပူၤဒ်လီၤ ဘၣ်သးတဲတၢ်လၢ မ့ၢ်သကိးမ့ၢ်ဒ်နီၤ အကွဲယကဲဝဲဒၣ်အ friend တဂၤမး ကၠီလီၤအဲၣ်န့ၣ် ယကဲဝဲဒၣ် friend တဂၤ အဝဲန့ၣ် ယကဲလဲၣ် ယစဲးဝဲဒၣ် အကဲဝဲဒၣ် idol အကဲဝဲဒၣ် ကဲလဲၣ်အမၤတၢ်ဟူးတၢ်ဂဲၤန့ၣ် ယစဲးမး အဝဲလီၤနံၤပၢ်ယၤ လီၤအဲၣ်ပၢ်ယၤ အဝဲဒိၣ်တၢ်ဂ့ၤဃုာ်ယနီၤ အတဲသးခိၣ်လံၤ ယတထံၣ်မ့ၢ်ခိၣ်လံၤ ယကွၢ်ဂ့ၤလီၤမးနီၤ ကၠီလီၤအဲၣ်န့ၣ် ကၠီလီၤအဲၣ်န့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်လၢ်နီၤ အမ့ၢ်အိၣ်ဒီးပှၤတၢ်လၢ်အိၣ်ဒီး အဝဲဒၣ်ပှၤ စနေနီၤ ပကဲဝဲဒၣ်အ friend နီၤ ပဟ့ၣ်ဂံၢ်ဟ့ၣ်ဘါအီၤနီၤ အဝဲမ့ၢ်ပှၤတဂၤလၢအမံၤဒိၣ်သၣ်ဒိၣ်ထီၣ်နီၤ မ့ၢ်ကၠီလီၤအဲၣ်အဃိန့ၣ် တၢ်လၢနမံၤဒိၣ်သၣ်ဒိၣ်ထီၣ်ဘျီဒ်န့ၣ် အကဲအမ့ၢ်ပှၤကွၢ်ဟုၣ်နၤအိၣ်ပှၤဘၣ်သးလီၤဂာ်နၤ ပှၤလီၤဂာ်နၤသ့ဘၣ်န့ၣ်ဧါ အဃိန့ၣ်န့ၣ် နဘၣ်ဖလီၢ်သးမ့ၢ်တၢ်န့ၣ်လီၤတံၢ် အဃိဒ်မူဒ်သကိးခါထီၣ်ခါလီၤခီပှၤကွၢ်နၤအိၣ်မ့ၤလီၤတံၢ် နာ်က့ပှၤကညီဘၣ်သးတဲဟးဂီၤနၤန့ၣ် အဝဲဒၣ် ယဆိကမိၣ်လၢအတဲနၤသ့ဘၣ် ကၠီလီၤအဲၣ်တၢ်အ evidence တအိၣ်ဘၣ် ဒ်သိးနတဲဒၣ်န့ၣ်ရှဲလီၤ အဘၣ်ဃးနၤမး တၢ်ဂ့ၢ်ကျါန့ၣ် ဝဲပနၢ်ပၢၢ်ဘၣ်ဃးနၤနီတစဲးဘၣ် နလိၣ်ဘၣ်ကိၢ်ဘၣ် အကမၤဝဲကလဲၣ်မၤသ့ဘၣ် နအိၣ်နဟးတၢ်တီၤထီၣ်တၢ်ဂီၤ နဟးဆံးတၢ်ဂီၤကလီၤ နခီပညီတအိၣ်ဘၣ် တၢ်လၢပှၤအဲၣ်ဒိးမၤတၢ်န့ၣ် evidence ကဘၣ်အိၣ် proof ကဘၣ်အိၣ်နီၤ အိၣ်ဟးတဲ အခီပညီအိၣ်ဘၣ်နီၤ တလိၣ်ဘၣ်သးဆံးဘၣ် ဝဲပတထံၣ်ကမၣ်လၢၤဘၣ် ကၠီလီၤအဲၣ် ပှၤတၢ်ဂ့ၢ်န့ၣ် ပှၤတၢ်ဂ့ၢ် သမူသကိးတၢ်ဖံးတၢ်မၤန့ၣ် တၢ်ဖံးတၢ်မၤလီၤ လိၣ်ဘၣ်ခဲဘၣ်နီၤ အဝဲဝဲဒ်ပနာ်န့ၢ်နၤလံနီၤ ပကဲန friend လီၤ ပဟ့ၣ်ဂံၢ်ဘါနၤထီဘိလီၤနီၤ တၢ်ဘျုးလၢတဲဘၣ်တၢ်နၤတဂီၤညါအံၤလီၤ ကၠီလီၤအဲၣ် ပထံၣ်လိာ်သးဒီးလီၢ်ခံတဘျီနီၤ အဃိန့ၣ် တၢ်ဂီၤမူတခါအံၤ အကဲယမၤက့ၤ reaction မး for fun လီၤမးနီၤ ယဆိကမိၣ်သးလၢနကဟ့ၣ်ယၤတၢ်ခွဲးတၢ်ယာ်လၢယက share ဝဲဒၣ်လၢယ page အလိၤမးနီၤ ယ channel စ့ၢ်ကီး ဘၣ်မနုၤဃိလဲၣ်တၢ်အကဲဝဲဒၣ် ယအိၣ်ကီးဒီးယ channel ဃာ်မ့ၢ်တဘ့ၣ်ယဲနီၤ ယအဲၣ်ဒိးမၤဝဲဒၣ် for fun မး ယဝါသနာအိၣ်မး တၢ်လၢ တၢ် edit တၢ်ဂီၤမူဧါ တၢ်မနုၤမနုၤ တၢ်ဒိတၢ်ကြၢးန့ၣ် အကဲယဝါသနာလီၤမး ယကျၢၤကျၢၤယတသ့ၣ်ညါဘၣ်မးနီၤ အဃိန့ၣ် ယဃ့ဝံသးစူၤနၤလၢနကနၢ်ပၢၢ်ယၤလၢယက့ၤ reaction က့ၤဝဲဒၣ်လၢ video တခါအံၤလီၤမးနီၤ တမ့ၢ်မ်နသုတ claim ကီးယၤလၢ copyright တဂ့ၤနီၤ တၢ်ဘျုးလီၤ ကၠီလီၤအဲၣ် bye bye ထံၣ်လိာ်သးလၢခံသီတဘျီနီၤ.